လၢအဂ့ၤကိးဂၤဒဲးလီၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤ တၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ် အ့ဘ့ၤန့စၢ်, 1 ၡမူၤအ့လး အဆၢဒိၣ် 7 အဆၢဖိ 12, ဒီးစီၤၡမူၤအ့လးဟံးန့ၢ်လၢၢ်တဖျၢၣ်, ဒီးပာ်ဝဲလၢမံစပၤဒီးၡ့ၣ်အဘၢၣ်စၢၤ, ဒီးယုၢ်ဝဲအမံၤလၢအ့ဘ့ၤန့စၢ်, ဒီးစံးဝဲဒၣ်, ယွၤမၤစၢၤပှၤတုၤခဲကနံၣ်အံၤလီၤ. အ့ဘ့ၤန့စၢ်အခီပညီ, ယွၤမၤစၢၤပှၤတုၤခဲကနံၣ်အံၤလီၤ. ကစၢ်ယွၤန့ၣ် အိၣ်ကတဲာ်ကတီၤအသးထီဘိလၢကမၤစၢၤပှၤအဂီၢ်န့ၣ်လီၤ. ဒ်န့ၣ်အသိး, လံာ် 2 ပ့းတရူး အဆၢဒိၣ် 5 အဆၢဖိ 7 စံးဝဲဒၣ်, ကယဲၢ်သုတၢ်ဘၣ်ယိၣ်ဘၣ်ဘှီတဖၣ်န့ၣ် ပာ်ထီၣ်လၢအလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. မ်ပကဒုးသ့ၣ်နီၣ်ထီၣ်ပသးဒၣ်ပဝဲလၢ ယွၤအိၣ်ဒီးပှၤထီဘိန့ၣ်တက့ၢ်. ကစၢ်ယွၤကမၤတၢ်လၢနဂီၢ်ခဲလၢာ် လၢအလီၤဘၣ်ကျဲဘၣ်, ဒီးဘၣ်ဆၢဘၣ်ကတီၢ်န့ၣ်လီၤ. ပှၤဖလံၡသးဖိအစီၤပၤယဲၢ်ဂၤ ပာ်ဖှိၣ်ထီၣ်အသးဒီးအပှၤတဖၣ်, ဒ်သိးအကဒုးပှၤအံၣ်စရ့လးဖိတဖၣ်အဂီၢ်န့ၣ်လီၤ. ပှၤအံၣ်စရ့လးဖိတဖၣ်နၢ်ဟူတၢ်ဂ့ၢ်န့ၣ်ဒီး ပျံၤတၢ်ဖုးတၢ်ဒိၣ်မးန့ၣ်လီၤ. ဆၢကတီၢ်ခဲအံၤစ့ၢ်ကီး တၢ်ဒုးတၢ်ယၤအိၣ်ထီၣ်ဝဲဒၣ်လၢပဟီၣ်ကဝီၤအပူၤ, ယတံၤလံဝဲလၢတလါအဘျဲၣ်လံန့ၣ်လီၤ. ပတၢ်အိၣ်ဖှိၣ်ခံဖုဒီးတၢ်မၢလီၤတတီၤန့ၣ်, ပှၤအိၣ်လၢသဝီပူၤတဘူၣ်လၢၤဘၣ်. ဘၣ်ပာ်တ့ၢ်ဟံၣ်ဃီဒီး ဟးထီၣ်ပဒ့ၣ်အသးလၢတၢ်ဘံၣ်တၢ်ဘၢအလီၢ်န့ၣ်လီၤ. ပမၤတၢ်တသ့နီတမံၤဘၣ်. ဘၣ်ဆၣ်တၢ်လၢပမၤသ့န့ၣ်မ့ၢ်ဒၣ် ပကိးထီၣ်ကစၢ်ယွၤ, ဒီးပပာ်ထီၣ်ပတၢ်ဘၣ်ယိၣ်ဘၣ်ဘှီ, ပတၢ်ပျံၤတၢ်ဖုးဆူကစၢ်ယွၤအအိၣ်ခဲလၢာ်န့ၣ်လီၤ. ပှၤအံၣ်စရ့လးဖိတဖၣ်တဲဘၣ်ဝံၡမူၤအ့လးလၢ တဘၣ်ဆိတ့ၢ်လၢနကကိးထီၣ်တၢ်ဆူကစၢ်ယွၤ လၢအကမၤစၢၤပှၤအဂီၢ်တဂ့ၤ. ဖဲဝံၡမူၤအ့လးဘါထုကဖၣ်တၢ်ဆူယွၤအအိၣ်, ဒ်သိးအကမၤစၢၤကီၢ်အံၣ်စရ့လးအဂီၢ်န့ၣ်, ယွၤစံးဆၢအဝဲအတၢ်ထုကဖၣ်တဘျီဃီန့ၣ်လီၤ. ဖဲန့ၣ်တကီၢ်ခါ, ယွၤမၤလီၤတီၤလီၤတဲာ်ဖးဒိၣ် ထီဒါပှၤဖလံၡသးဖိသ့ၣ်တဖၣ်န့ၣ်လီၤ. အဝဲသ့ၣ်အသးကဒံကဒါကွံာ်ဝဲလၢာ်လၢာ်ဆ့ဆ့, ဒီးဃ့ၢ်ကွံာ်လၢတၢ်ပျံၤတၢ်ဖုးဖးဒိၣ်အပူၤန့ၣ်လီၤ. ဒီပုၢ်ဝဲၢ်သးဘိသ့ၣ်ဧၢ, ပမ့ၢ်စံးလၢအ့ဘ့ၤန့စၢ်, ယွၤမၤစၢၤပှၤတုၤခဲကနံၣ်အံၤလီၤ. ဘၣ်ဆၣ်ပမူပဒါန့ၣ် မ့ၢ်တၢ်လၢပကဘၣ်မၤလၢပှဲၤကစၢ်ယွၤအတၢ်ဘၣ်အသးန့ၣ်လီၤ. ဖဲပမၤလၢပှဲၤပမူပဒါလၢယွၤမၢပှၤန့ၣ်, ကစၢ်ယွၤကမၤလၢပှဲၤအမူအဒါလၢပဂီၢ်ခဲလၢာ်န့ၣ်လီၤ. ဒီးကမ့ၢ်အ့ဘ့ၤန့စၢ်န့ၣ်လီၤ. သုးခိၣ်ဖးဒိၣ်နပိၤလံယၣ် အိၣ်ကတဲာ်ကတီၤအသးလၢ အဝဲဒၣ်ကလဲၤဒုးကီၢ်အီစထြ့လယါအဝ့ၢ်ဖိတဖျၢၣ်န့ၣ်လီၤ. ဝ့ၢ်ခိၣ်ဝ့ၢ်နၢ်တဖၣ် ကိးတၢ်အိၣ်ဖှိၣ်လၢတၢ်ချုးခံနီၢ်သးအပူၤ, ဒီးအိၣ်ဖှိၣ်သကိးလၢတၢ်ဘါယွၤသရိာ်တဖျၢၣ်အပူၤန့ၣ်လီၤ. မ့ၢ်ကဘၣ်ကဟုကယာ်အဝ့ၢ်ဒ်လဲၣ်. မ့ၢ်ကဘၣ်ယူာ်ထီၣ်နီၣ်တယၢ်ဝါ လၢတၢ်ဃၣ်ကွံာ်အပနီၣ်အဂီၢ်ဧါ. မ့ၢ်တၢ်ကီတၢ်ခဲဖးဒိၣ်လၢအဝဲသ့ၣ်အဂီၢ်လီၤ. ဖဲန့ၣ်တၢ်အိၣ်ဖှိၣ်သရၣ်ဂဲၤဆၢထၢၣ်ဒီးစံးဝဲဒ်အံၤ, ပဂံၢ်ထီၣ်ဒွးထီၣ်ဒၣ် ပဂံၢ်စၢ်ဘါစၢ်လၢပကဃၣ်ကွံာ်အဂီၢ်လီၤ. တနံၤအံၤမ့ၢ် ခရံာ်မၤနၢၤတၢ်သံ, ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်တနံၤလီၤ. မ်ပကထုးထီၣ်သကိးဒၢလွဲ ဒ်ကိးဘျီဒဲးအသိး, ဒီးပာ်ထီၣ်တၢ်ကမၤအသးတဖၣ်လၢကစၢ်ယွၤအစုပူၤခဲလၢာ်တက့ၢ်. ပှၤအိၣ်လၢသရိာ်ပူၤခဲလၢာ် ဘၣ်သူၣ်ဘၣ်သးအဃိ, အဝဲသ့ၣ်ထုးသီၣ်ထီၣ်ဒၢလွဲန့ၣ်လီၤ. ပှၤလၢအတဟဲထီၣ်တၢ်အိၣ်ဖှိၣ်တဖၣ် နၢ်ဟူဒၢလွဲသီၣ်ထီၣ်တဘျီဃီန့ၣ် ကူထီၣ်သိးထီၣ်, ဒီးဟဲဆူတၢ်ဘါယွၤသရိာ်အပူၤ ဒ်သိးကဘါယွၤအဂီၢ်န့ၣ်လီၤ. ဖိသၣ်တဖၣ်လၢတၢ်သးခုအပူၤ ကိးလိာ်အသး, ဒီးလၢတၢ်သးခုအပူၤန့ၣ် တြၢ်ကလူ ဟဲဆူတၢ်ဘါယွၤသရိာ်အပူၤန့ၣ်လီၤ. မ့မ့ၢ်ဒုၣ်ဒါတဖၣ်နၢ်ဟူဒၢလွဲသီၣ်ထီၣ် ပှၤအကလုၢ်သီၣ်ထီၣ်သဲထီၣ်အဃိ, ဆိကမိၣ်ဝဲလၢ အီစထြ့လယါအသုးမုၢ်ဒိၣ်တဖၣ် ဟဲတုၤလံအဃိ ဒုၣ်ဒါတဖၣ် ဂုၤက့ၤဆူအလီၢ်ခံခဲလၢာ်န့ၣ်လီၤ. အ့ဘ့န့စၢ်အခီပညီ ယွၤမၤစၢၤပှၤတုၤခဲကနံၣ်အံၤလီၤ. ဒ်သိးအ့ဘ့န့စၢ်အခီပညီကလၢထီၣ်ပှဲၤထီၣ်အဂီၢ်, လိၣ်ဘၣ်တၢ်ပာ်တ့ၢ်ကွံာ်ကစၢ်အဟုအဂၤ လၢပပာ်ဒိၣ်အီၤတဖၣ်, ဒီးတဘၣ်မ့ၢ်ကစၢ်လၢပကဘၣ်ဘူၣ်ထီၣ်ဘါထီၣ်အီၤအဂီၢ်ဘၣ်. လၢတၢ်န့ၣ်အဃိ မ်ပကဃၣ်လိာ်က့ၤပသးဆူယွၤလၢအမၤနၢၤတၢ်သံအစိကမီၤတဂၤအအိၣ်န့ၣ်တက့ၢ်. ဖဲန့ၣ် အ့ဘ့န့စၢ် ယွၤကမၤစၢၤပှၤခဲကနံၣ်အံၤ, ဒီးဆူတၢ်လၢတၢ်ပှဲၤတစုန့ၣ်လီၤ. မ်ယွၤကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးတက့ၢ်. တၢ်ဆိၣ်ဂ့ၤလၢယွၤဟ့ၣ်ပှၤ ဘၣ်တၢ်အုၣ်ဟံးန့ၢ်ဝဲဒၣ်, ကမ့ၢ်ဝဲယွၤလဲၤသဒၣ်ပှၤ, အိၣ်တၢ်န့ၣ်သးလီၤမၢ်, ဒုၣ်ဒါဆီၣ်သနံးပှၤ, လၢတၢ်ကီတၢ်ခဲအါ, စံးဖီတြၢၤယွၤကသ့ဒ်လဲၣ်. တၢ်ဆိၣ်ဂ့ၤလၢယွၤဟ့ၣ်ပှၤ, ဘၣ်တၢ်အုၣ်ဟံးန့ၢ်ဝဲဒၣ်, ကမ့ၢ်ဝဲယွၤလဲၤသဒၣ်ပှၤ, အိၣ်တၢ်န့ၣ်သးလီၤမၢ်, ဒုၣ်ဒါဆီၣ်သနံးပှၤ, လၢတၢ်ကီတၢ်ခဲအါ, စံးဖီတြၢၤယွၤကသ့ဒ်လဲၣ်. ဆၢဒိးန့ၢ်ဘၣ်, မ့တမ့ၢ်လၢစံးစိၤစံးစိၤဆၢပတၢ်အိၣ်မူလၢ ဃ့ကညးနၤ, လၢတၢ်ပီၢ်ယၢ်သပှၢ်, ဆီလီၤသးဆူနၤ, ယွၤဧၢ, ပတၢ်မုၢ်လၢ်မ့ၢ်ဒၣ်ထဲနၤ. တၢ်ဆိၣ်ဂ့ၤလၢယွၤဟ့ၣ်ပှၤ, ဘၣ်တၢ်အုၣ်ဟံးန့ၢ်ဝဲဒၣ်, ကမ့ၢ်ဝဲယွၤလဲၤသဒၣ်ပှၤ, ပတၢ်န့ၣ်သးလီၤမၢ်, ဒုၣ်ဒါဆီၣ်သနံးပှၤ, လၢတၢ်ကီတၢ်ခဲအါ, စံးဖီတြၢၤယွၤကသ့ဒ်လဲၣ်. ဆၢဒိးန့ၢ်ဘၣ်, မ့တမ့ၢ်လၢစံးစိၤစံးစိၤဆၢပတၢ်အိၣ်မူ, ယွၤဧၢ, ဃ့ကညးနၤ, လၢတၢ်ပီၢ်ယၢ်သပှၢ်, ဆီလီၤသးဆူနၤ, ယွၤဧၢ, ပတၢ်မုၢ်လၢ်မ့ၢ်ဒၣ်ထဲနၤ. ဆၢဒိးန့ၢ်ဘၣ်, မ့တမ့ၢ်လၢစံးစိၤစံးစိၤဆၢပတၢ်အိၣ်မူ, ယွၤဧၢ, ဃ့ကညးနၤ, လၢတၢ်ပီၢ်ယၢ်သပှၢ်, ဆီလီၤသးဆူနၤ, ယွၤဧၢ, ပတၢ်မုၢ်လၢ်မ့ၢ်ဒၣ်ထဲနၤ. ကညးလၢယွၤမၤစၢၤပှၤတုၤခဲအံၤ.